ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤထီၣ် 16 သီ, 2022 နံၣ်ဒီး ပကမၤလိသကိးလံာ် 2 မိၤၡ့အဆၢဒိၣ် 4, အဆၢဖိ 1 ပတုၤလၢ 49 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, နမ့ၢ်တၢ်ဘျုးတၢ်ဖှိၣ်ကစၢ်, တၢ်ဆိၣ်ဂ့ၤကစၢ်, တၢ်စီတၢ်ဆှံကစၢ်, တၢ်အဲၣ်တၢ်ကွံတၢ်လၢတၢ်ပှဲၤလီၤ. လၢတၢ်န့ၣ်အဃိသတးဒီး ပကွၢ်ထီၣ်တၢ်ဆူနအိၣ်ဒီးဘူၣ်ထီၣ်ဘါထီၣ်နၤ မၤလိနကလုၢ်နကထါ, မ့ၢ်ဘၣ်တၢ်ကွဲးအသးလၢပူၤကွံာ်အနံၣ်ကထိကထိသ့ၣ်တဖၣ် ဘၣ်ဆၣ်ကဲမ့ၢ်တၢ်စံၣ်စိၤအမ့ၢ်အတီသ့ၣ်တဖၣ် လၢပဘၣ်မၤလိန့ၢ်ဂံၢ်န့ၢ်ဘါဒီးလၢတၢ်အံၤပူၤန့ၣ် တၢ်လၢနသိၣ်လီၤနပှၤဂီၢ်မုၢ်သ့ၣ်တဖၣ်ပူၤ နသိၣ်ပှၤနဆှၢပှၤတၢ်ဘျုးလီၤ. တၢ်အံၤမ့ၢ်နကလုၢ်နကထါအဃိသတးဒီး ပအဲၣ်မၤလိ ဒီးကစၢ်ဆိၣ်ဂ့ၤက့ၤပှၤတဂၤဘၣ်တဂၤ ပဒိးန့ၢ်ဘၣ်တၢ်ကူၣ်သ့ တၢ်သးပာ်တၢ်သးဆး ပှၤဟံၣ်ဖိဃီဖိဒူၣ်ထၢဒူသဝီတၢ်အိၣ်ဖှိၣ်ဖိ ပကမၤလိအါထီၣ်ကစၢ်ယွၤအကလုၢ်ကထါဒီး ပကစူၢ်က့ၤနာ်က့ၤကစၢ်ယွၤအကလုၢ်ဒီး ပကမူလံတၢ်ဘၣ်ကစၢ်ယွၤအသးအသိးကသ့. ကစၢ်ယွၤကအံးထွဲကွၢ်ထွဲပှၤ ဆိၣ်ဂ့ၤက့ၤပှၤထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤခဲလၢာ် ဖှံသးနၤ ပစံးဘျုးက့ၤနၤ ထဲလၢနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ် 2 မိၤၡ့ အဆၢဒိၣ် 4 အဆၢဖိ 1 ပတုၤလၢ 49, အဝဲအတၢ်ဂ့ၢ်မိၢ်ပှၢ်န့ၣ် ကဃး ရၡိၣ်ရၤရံၣ်ဒူၣ်, ကဃးန့ၣ် စီၤကဃး, အဝဲန့ၣ်ဖဲအပူၤကွံာ် တဆၢဒိၣ်န့ၣ် ပတဲဝံၤလံ အတၢ်လီၤစၢၤလီၤသွဲၣ်န့ၣ်, ရၡိၣ်န့ၣ် စီၤက့ရၡိၣ် ဒီးစီၤမရၤရံၣ်အဒူၣ်ဆၢန့ၣ်န့ၣ် ဒဲစီဆှံစိာ်သူၣ်လီၤရူၢ်, ကဃးရၡိၣ်ရၤရံၣ်ဒူၣ်, ဒဲစီဆှံစိာ်သူၣ်လီၤရူၢ်. ဖိမုၣ်ကန့ၣ် အပူၤကွံာ်တဆၢဒိၣ်အံၤန့ၣ် အဝဲဒဲစီဆှံန့ၣ်ဘၣ်တၢ်ရူၢ်လီၤန့ၣ်နီၤ, ခဲစ့ၢ်ကီး အဝဲသ့ၣ်တဖၣ်ပှၤမ့ၢ်ဟးထီၣ်အဃိသတးန့ၣ်ဒီး အဝဲသ့ၣ်တဖၣ်ကဘၣ်ရူၢ်လီၤဝဲဒဲစီဆှံတၢ်လၢပှၢ်မုၢ်ကနၢ, ဒီးအိၣ်ဒီးအမံၤအသၣ် အိၣ်ဒီးအတၢ်ကွဲးနီၣ်ဒီးဘၣ်မၤသကိးဃူဖိးလီၤ. နမ့ၢ်လဲၤဟါမၢ် တဂၤတဂၤဆူန့ၣ်ဆူဒဲအခီပညီန့ၣ် တၢ်မၤန့ၣ်တကဲထီၣ်ဘၣ်. မ့ၢ်ပှၤကထိ ပှၤအကလးအကလီၢ်သ့ၣ်တဖၣ် တၢ်ဖံးတၢ်မၤအဃိသတးန့ၣ်ဒီး ကစၢ်ယွၤဘၣ်သိၣ်လိအဝဲသ့ၣ်တဖၣ်လီၤတံၢ်လီၤဆဲးန့ၣ်လီၤ. ကဃးရၡိၣ်ရၤရံၣ်ဒူၣ်, ဒဲစီဆှံစိာ်သူၣ်လီၤရူၢ်အံၤန့ၣ်လီၤ. အတၢ်ဂ့ၢ်မိၢ်ပှၢ်န့ၣ်မ့ၢ်လီၤ. ခ့ခါကျိာ်ဝဲန့ၣ်တဲဒၣ်လၢ ခ့ခါကျိာ်ဝဲန့ၣ်တဲဒၣ်လၢ ပှၤလ့ၤဝံဖိစီၤကဃး ဒီးစီၤက့ၡၢၣ် စီၤမၤရံအဒူၣ်ဖိထၢဖိတဖၣ်အမူဒါတဖၣ်န့ၣ်နီၤ, အဝဲအဲကလံးကျိာ်ဝဲန့ၣ်တဲဒၣ်လၢ serving for moving the tabernacle tents, service for moving the tabernacle tents နီၤ, အဝဲန့ၣ်ဒ်သိးတၢ်ကစိာ်ဒဲစီဆှံအဂီၢ်န့ၣ်န့ၣ် အဝဲန့ၣ်န့ၣ် နီၤလီၤဝဲဒၣ် အမူဒါတဂၤဒီးတဂၤ တဂၤဒီးတဂၤလီၤ. အဃိသတးန့ၣ်န့ၣ်ဒီး တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 49 လီၤ. ဖဲယွၤအထးခိၣ်အတၢ်ဂံၢ်အီၤလၢစီၤမိၤၡ့အစု ဖဲဒၣ်ပှၤဒ်အမၤတၢ်အသိး, ဒ်အဃိ ဒ်အယိာ်တၢ်အသိးစုာ်စုာ်လီၤ. ဒီးဘၣ်တၢ်ဂံၢ်အီၤလၢစီၤမိၤၡ့ ဒ်ယွၤမၤလိာ်အီၤအသိးန့ၣ်လီၤ. အဃိသတးန့ၣ် ဖဲကစၢ်ယွၤအထးခိၣ် ပှၤဘၣ်ဂံၢ် ပှၤတဂၤစုာ်စုာ် ဘၣ်တၢ်ဆဲးလီၤအီၤ အယိာ်တၢ်အသိးစုာ်စုာ်လီၤ. အဝဲအံၤန့ၣ်န့ၣ် ဘၣ်တၢ်ဆဲးလီၤ ဘၣ်တၢ်ဂံၢ်အီၤ လၢ ယွၤအထးခိၣ်အတၢ်ဂံၢ်အီၤ ဒ်သိးပှၤတဂၤစုာ်စုာ်ကမၤတၢ်လီၤ. ဖဲယွၤအထးခိၣ်တၢ်ဂံၢ်အီၤလၢစီၤမိၤၡ့အစု ဖဲဒၣ်ပှၤဒ်အမၤတၢ်အသိး ဒ်အယိာ်တၢ်အသိးစုာ်စုာ်လီၤ. ပှၤဘၣ်တၢ်ဂံၢ်အီၤလၢစီၤမိၤၡ့ ဒ်ယွၤအတၢ်မၤလိာ်အီၤအသိးန့ၣ်လီၤ. အဃိသတးန့ၣ်န့ၣ်ဒီး လၢယွၤအတၢ်ဖံးတၢ်မၤ ပဘၣ်တၢ်ဂံၢ်ပှၤ, ပဘၣ်တၢ်မနးန့ၢ်ပှၤ လၢပကမၤတၢ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် ယွၤဒဲစီဆှံန့ၣ် ယိာ်ထီၣ် ဖ ဟဲနလဲၤတၢ်အလီၢ်တက့ၢ်. အခီပညီ ယွၤဒဲစီဆှံနဘၣ်စိာ်အီၤ, ဒီးနဘၣ်ယိးထီၣ်အီၤဖဲနလဲၤတၢ်, ယွၤအသးစီဆှံအိၣ်ဒီးပှၤ, ဖဲပစိာ်ဝဲဒၣ် ယွၤအဒဲစီဆှံန့ၣ်လီၤ. နီၢ်ခိ အဝဲကစၢ် စီၤပီလူးတဲ သုနီၢ်ခိမ့ၢ်ယွၤအတၢ်လုၢ်ဟံၣ်ဒီး ယွၤအသးအိၣ်ဝဲဆိးဝဲလၢသုပူၤလီၤ. ကစၢ်ခရံာ်အဝဲအသးအိၣ် 12 နံၣ်န့ၣ် အဝဲလဲၤဒၣ်ဆူတၢ်လုၢ်ဟံၣ်လီၤ. တၢ်လုၢ်ဟံၣ်အံၤန့ၣ် လၢညါခီန့ၣ် ဘၣ်တၢ်ယိးအီၤ, ဘၣ်တၢ် ဒဲစီဆှံန့ၣ် ဘၣ်တၢ်ယိးအီၤ, ဘၣ်တၢ်သူၣ်လီၤ, ဘၣ်တၢ်ရူၢ်လီၤ, ဘၣ်တၢ်စိာ်အီၤတတီၤဘၣ်တတီၤ ဒ်ယွၤဆှၢအသိး, ဒီးလၢခံန့ၣ် စီၤပၤဒၤဝံး, ဒီးလၢခံစီၤၡလိၤမိၣ်, စီၤဒဲစီဆှံဘၣ်တၢ်သူၣ်လီၤအီၤ, ဒီးပဘၣ်လဲၤဆူဒဲစီဆှံအိၣ်, ဒီးဒဲစီဆှံန့ၣ် အိၣ်ဂၢၢ်အိၣ်ကျၢၤဝဲ, ဘၣ်ဆၣ်က့ ရိမ့ၤဟဲမၤဟးဂီၤကွံာ်အီၤန့ၣ်လီၤ. လၢခံန့ၣ် ရိမ့ၤဟဲမၤဟးဂီၤကွံာ် ယွၤအတၢ်လုၢ်ဟံၣ်န့ၣ်လီၤ. အဃိသတးန့ၣ်န့ၣ်ဒီး ယွၤအဒဲစီဆှံန့ၣ် ကဘၣ်အိၣ်ဒီးပှၤလီၤ. ပကဘၣ်အိၣ်လၢယွၤအဒဲစီဆှံအပူၤန့ၣ်လီၤ. ပကစၢ်သးဘိယ့ၣ်ၡူးခရံာ်လဲၤဆူတၢ်လုၢ်ဟံၣ်ဒီးအမိၢ်အပၢ် ယဃုအီၤဒီးတဲဒၣ်လၢ ယဘၣ်အိၣ်လၢယွၤအဟံၣ်ပူၤန့ၣ် မ့ၢ်သုတသ့ၣ်ညါဘၣ်. ဒ်တၢ်ကစီၣ်အၤဘြၤဟၣ်သ့ၣ်တဖၣ်လဲၤတၢ်, ဒီးအဝဲသ့ၣ်တဖၣ်န့ၣ် သူၣ်လီၤဝဲတၢ်လုၢ်လီၢ် တတီၤဘၣ်တတီၤ, အခီပညီန့ၣ် ကွဲမုာ်ကစၢ်ယွၤ ဘူၣ်ထီၣ်ဘါထီၣ်ကစၢ်ယွၤ ဒ်ဒီးကစၢ်ယွၤကအိၣ်ဒီးအီၤဒီးပှၤအံၣ်စရ့လးဖိ, ဒ်ပှၤတဒူၣ်အသိးန့ၣ်န့ၣ် ဒ်သိးကစၢ်ယွၤကအိၣ်ဒီးကလဲၤတၢ်ဒီးအီၤဒီး အဝဲသ့ၣ်တဖၣ်န့ၣ် ဘၣ်စိာ်ဝဲဒၣ်ယွၤအဒဲစီဆှံ, ယွၤအတလါ, ယွၤအတၢ်အၢၣ်လီၤအီလီၤသ့ၣ်တဖၣ်လၢအသိးအကျါန့ၣ်လီၤ. အဃိသတးပတၢ်အိၣ်မူပူၤန့ၣ်န့ၣ် ပဘၣ်စိာ်ယွၤအကလုၢ်ကထါ, ယွၤအသးစီဆှံ, ဒီးယွၤအတၢ်မ့ၢ်တၢ်တီ, ယွၤအတၢ်ဃူတၢ်ဖိး, ယွၤအတၢ်အဲၣ်တၢ်ကွံသ့ၣ်တဖၣ် လၢပတၢ်အိၣ်မူပူၤလီၤ. ပသုတမၤဟးဂီၤကွံာ်ဒီး ပာ်တ့ၢ်ကွံာ်အီၤတဂ့ၤ. ဒီးဖဲပလဲၤတၢ်လီၢ်တပူၤလၢ်န့ၣ် မ်ပစိာ်အီၤတက့ၢ်. တၢ်မၤလိတၢန့ၣ်န့ၣ် ဂီၢ်မုၢ်ဟးထီၣ်အလီၢ်ခံ ကဃးရူၢ်စိာ်ဒဲစီဆှံန့ၣ်လီၤ. အခီပညီ နမ့ၢ်ကွၢ်က့ၤအီၤန့ၣ် အခီပညီန့ၣ်အီၤန့ၣ်ဒီး တုၤမ့ၢ်အခီပညီန့ၣ် တၢ်အၢၣ်, ကစၢ်ယွၤန့ၣ်အိၣ်ဝဲဒၣ်လၢတၢ်အၢၣ်အပူၤအဃိသတး တၢ်အၢၣ်န့ၣ် မ့ၢ်သုးထီၣ်အသးန့ၣ်ဒီး အခီပညီ ယွၤအပှၤဂီၢ်မုၢ်ဆၢဆှၢသုးထီၣ်အသးလီၤ. ပှၤအဒူၣ် 10 န့ၣ် သုးအီၤအသး ဒ်ယွၤအတၢ်အၢၣ်ဆှၢအသိး, ဒီးအဝဲန့ၣ် ပှၤလံာ်ဝံဖိတဒူၣ်အံၤန့ၣ် ဘၣ်အိၣ်တ့ၢ်လၢပှၤလီၢ်ခံ, ဒီးအခီပညီ အဝဲသ့ၣ်တဖၣ်န့ၣ် ဘၣ်ရူၢ်လီၤဝဲဒၣ်ဒဲ, ဘၣ်ရူၢ်လီၤဝဲဒၣ်ဒဲစီဆှံဒီး လၢခံန့ၣ် ဘၣ်စိာ်ဝဲဒၣ် တတီၤဘၣ်တတီၤ, ဒီးဘၣ်စိာ်ဝဲဒီး ဒ်တဂၤတဂၤအမူဒါအသိးန့ၣ်ဒီး ပှၤကထိကလးသ့ၣ်တဖၣ် ဘၣ်မၤသကိးတၢ်အံၤန့ၣ်လီၤ. တၢ်မၤလိတၢန့ၣ်န့ၣ် ဂီၢ်မုၢ်ဟးထီၣ်အလီၢ်ခံ ကဃးရူၢ်စိာ်ဒဲစီဆှံန့ၣ်လီၤ. တၢ်ဟးထီၣ်အလီၢ်န့ၣ်န့ၣ် မ့ၢ်ဝဲဒၣ်ဖဲ တၢ်ဟးထီၣ်အကတီၢ်န့ၣ် ဖဲဒၣ် တၢ်အၢၣ်သုးကွံာ်အသး အခီပညီန့ၣ်န့ၣ် ယွၤကဆှၢဆူညါတတီၤလီၤ. သုးကွံာ်အသးဒီးပှၤဂီၢ်မုၢ်န့ၣ်ဟးထီၣ်လီၤ. အဃိသတးန့ၣ်န့ၣ် တၢ်ဂ့ၢ် ပှၤတနံၣ်ဘျဲၣ်အံၤန့ၣ်န့ၣ် အဝဲမ့ၢ်ဝဲဒၣ်လၢတၢ်အုၣ်က့ၤခီၣ်က့ၤ the redemption of the firstborn လီၤ. ဒီးလၢတၢ်ဂ့ၢ်ဝဲဒၣ်ပှၤအသး 30 အဝဲန့ၣ်လၢဒၣ် priestly service အဂီၢ်လီၤ. အခီပညီန့ၣ်န့ၣ် တလါစီဆှံ တၢ်လီၢ်စီဆှံကတၢၢ်ယဲန့ၣ်န့ၣ် စီၤလါစၢ်နီၤ အဝဲဒၣ်ဘၣ် supervise ဝဲဒၣ် the table of the Lord ယဲန့ၣ်နီၤ the table of the Lord's presence ယဲန့ၣ် အဝဲယဲန့ၣ်န့ၣ် ခ့ရူၢ်နီၤ အဝဲယဲန့ၣ်န့ၣ် ယွၤအလီၢ်ဆ့ၣ်နီၤယဲန့ၣ် ကစၢ်ယွၤဟဲအိၣ် ယွၤတလါစီဆှံလၢခ့ရူၢ်အိၣ်တၢ်အလီၢ်ယဲန့ၣ် အဝဲယဲန့ၣ် အဝဲသ့ၣ်တဖၣ်န့ၣ် ဘၣ်မၤဝဲလီၤတံၢ်လီၤဆဲး ဒ်သိးတၢ်အကမူၤအကမၣ်သုတအိၣ်တဂ့ၤအဂီၢ်အံၤန့ၣ်လီၤ. အဝဲယဲန့ၣ် တၢ်မၤလိတၢန့ၣ် မ့ၢ်ဖဲအဆၢဖိ 1 ပလၢ 20 လီၤ. အဆၢဖိ 1 ပလၢ 20 န့ၣ် စံးဝဲဒၣ် ယွၤယွၤကတိၤတၢ်ဒီးစီၤမိၤၡ့ဒီးစီၤအၤဟရိၣ်စံးဒၣ်, ဂ့ၤစီၤကဃးဖိခွါ လၢစီၤဝ့လံဖိခွါအကျါဒီးဒူၣ်တဖၣ်အသိး ဒ်အပၢ်ဟံၣ်အသိး လၢအသးပှၢ်ဒံး 30 ဒီးအါန့ၢ်တက့ၢ်. ပၢၢ်လၢအနံၣ် 50 ဒီးကယဲၢ်ပှၤလၢအလဲၤနုာ်လၢပှၤသုးမုၢ်အကျါ ဒ်သိးအကမၤတၢ်လၢတၢ်အိၣ်ဖှိၣ်ဒဲအပူၤန့ၣ်တက့ၢ်. ခီပညီန့ၣ် ပှၤသုးမုၢ်အကျါန့ၣ် ပှၤနုာ်လီၤန့ၣ် ပှၤအနံၣ် 20 ဒီးခဲအံၤန့ၣ် လၢပှၤလၢကမၤတၢ်လၢပှၤ သုးဒဲလီၤန့ၣ်န့ၣ် ပှၤအသးအိၣ် 30 ဒ်န့ၣ်စ့ၢ်နီၤ. ကစၢ်သးဘိယ့ၣ်ၡူးခရံာ်စ့ၢ်ကီးန့ၣ် အဝဲနုာ်လီၤဝဲဒၣ်လၢယွၤအတၢ်မၤအပူၤ ဖဲအသးအိၣ် 30 ဒီးအဝဲဒိးစူၣ်ဒိးဘျၢအသးအံၤန့ၣ်လီၤ. ဆၢဖိ 4 အံၤန့ၣ်န့ၣ် အံၤမ့ၢ် စီၤကဃၣ်ဖိခွါတဖၣ်လၢအမၤတၢ်လၢတၢ်အိၣ်ဖှိၣ်ဒဲပူၤန့ၣ် တၢ်စီဆှံကတၢၢ်တဖၣ်လီၤ. ဆၢဖိ 5 ဒီးတုၤပှၤမုၢ်ဟးထီၣ်ဒီး စီၤအၤဟရိၣ်ဖိခွါတဖၣ်ဘၣ်ဟဲဒီးကဘၣ်ရူၢ်လီၤတၢ်ကျၢၢ်ဘၢအယၢ်နီၣ်ကျၢၢ်ဘၢတၢ်, ဒီးကျၢၢ်ဘၢတၢ်အၢၣ်လီၤအီလီၤအတလါဒီးအီၤန့ၣ်လီၤ. အခီပညီန့ၣ်န့ၣ် ယၢ်ဘျးသဒၢလၢအကျးတံၢ်ဃာ်လၢ အခီပညီတၢ်လီၢ်စီဆှံအပူၤဒီးတၢ်လီၢ်စီဆှံကတၢၢ် အဝဲဆၢန့ၣ် အဝဲသ့ၣ်တဖၣ်န့ၣ်ဘၣ်ဘီၣ်လီၤဝဲဒၣ်နီၤ. ဒီးအဆၢဖိ 6 န့ၣ် ဒီးဘၣ်ပာ်တၢ်ယၢ် တၢ်ကျၢၢ်ဘၢတၢ်ဖံးလၢအဖီခိၣ် အခီပညီန့ၣ်န့ၣ် ဘၣ်ပာ်ဝဲဒၣ် ဘၣ်ကျဲၤဝဲဒၣ်ဂ့ၤဂ့ၤဘၣ်နီၤ, ဒါလီၤယၢ်လါဒီဘ့ၣ်ညါတဘ့ၣ်လၢအဖီခိၣ် ဒီးပာ်အနီၣ်ယိာ်ဘိလီၤ. အဝဲန့ၣ် ကဲန့ၣ် ပမ့ၢ်ကွၢ်ဒ်သိးလၢတရူးကီၢ်ယီၤပှၤ Mongolia ဖိဆၢန့ၣ်န့ၣ် အဝဲသ့ၣ်တဖၣ်န့ၣ် သုးလီၢ်သုးကျဲတတီၤဘၣ်တတီၤဒီး မ့ၢ်ကွၢ်လၢ TV ညါန့ၣ် ပထံၣ်အီၤ အဝဲသ့ၣ်တဖၣ်မ့ၢ်လဲၤတုၤအိၣ်အလီၢ်ဒီး ဆီလီၤဝဲဒၣ် ဒီးမ့ၢ်ဘီၣ်လီၤဝဲတဘျီဃီန့ၣ်ဒီး စိာ်ဝဲဒၣ်လၢအခီပညီန့ၣ် အလံာ်ယဲန့ၣ်နီၤ. အဃိသတးန့ၣ်ဒီး ဖဲစ့ၢ်ကီးန့ၣ် အဝဲသ့ၣ်တဖၣ်န့ၣ် လၢယွၤအတလါယဲန့ၣ် ဘၣ်သုးလီၢ်သုးကျဲ ဒီး 7 အံၤန့ၣ်န့ၣ် ဘၣ်ဒါလီၤယၢ်လါလၢတၢ်အမဲာ်ညါ ကိၣ်အစီၣ်နီၤခိၣ်အဖီခိၣ် ဒီးပာ်လီခီဘ့ၣ်ဘၣ်တဖၣ် ဒီးနီၣ်တၢၤတဖၣ် ဒီးတလၢတဖၣ် ဒီးတၢ်ကျၢၢ်ဘၢလၢအကျၢၢ်ဘၢတၢ်လၢအီၤဒီး ကိၣ်တထံၣ်ဃီဘၣ်အိၣ်လၢအဖီခိၣ်လီၤ. ဒီးဘၣ်ဒါလီၤယၢ်ဂီၤ လၢယၢ်ဂီၤလၢအဖီခိၣ်ဒီးဘၣ်ကျၢၢ်ဘၢအီၤ, အဆၢဖိ 9 န့ၣ် ဘၣ်ဟံးန့ၢ်ယၢ်လါ, အဆၢဖိ 10 န့ၣ် ဒီးပာ်အီၤလၢတၢ်ဖိတၢ်လံၤခဲလၢာ်အတၢ်ကျၢၢ်ဘၢ တၢ်ဖံးအပူၤ, အဆၢဖိ 11 ဘၣ်ဒါလီၤယၢ်လါ လၢတၢ်လုၢ်လီၢ်ထူအဖီခိၣ်, ခီဖျိတၢ်လုၢ်လီၢ်ထူယဲန့ၣ် အဝဲဆၢဘၣ်ကျဲၤဝဲလီၤတံၢ်လီၤဆဲး ဒ်သိးတပိာ်က့ပိာ်ကီၢ် ဒီးတကးမံၤကးဘျဲး, အဆၢဖိ 12 န့ၣ် ဒီးဘၣ်ဟံးန့ၢ်က့ၤအတၢ်ဖိတၢ်လံၤလၢအမၤတၢ်လၢအီၤလၢတၢ်အလီၢ်, တၢ်ဖိတၢ်လံၤဆဲလၢပှၤသူၣ်ထီၣ်ဘှီထီၣ်လၢတၢ်မၤတၢ်အလီၢ်ခဲလၢာ်ခဲဆ့န့ၣ်နီၤ ဘၣ်ကျဲၤဝဲ, အဆၢဖိ 13 ဘၣ်ဟံးထီၣ်ကွံာ်ဖၣ်ဆါ အဝဲဆၢန့ၣ် ဘၣ်မၤကဆှဲကဆှီက့ၤဝဲဒၣ်, အဆၢဖိ 14 ဘၣ်ဒါလီၤတၢ်ကျၢၢ်ဘၢတၢ်ဖံးလၢအဖီခိၣ် ဒီးပာ်ယီၢ်နီၣ်ယိာ်ဘိလီၤ. ဒီးကယီၢ်ဝဲတၢ်အဂီၢ်စ့ၢ်ကီး ဘၣ်ပာ် 15 ဒီးတုၤစီၤအၤဟရိၣ်ဖိခွါတဖၣ်ကျၢၢ်ဘၢ တၢ်အလီၢ်စီဆှံဒီး ကဲအတၢ်အလီၢ်စီဆှံတၢ်ဖိတၢ်လံၤခဲလၢာ်ဝံၤဒီး တုၤပှၤဂီၢ်မုၢ်ကလဲၤတၢ်ဒီး လၢတၢ်န့ၣ်အလီၢ်ခံ ပှၤဂီၢ်မုၢ်န့ၣ်လဲၤအံၤ ဘီခီန့ၣ် နကတဲာ်ကတီၤသးနလဲၤ အဃိသတးဘၣ်မၤသကိးဝဲအါဂီၢ်ဂီၢ်န့ၣ်နီၤ, ခူဖီဖီလၢသူၣ်တဖျၢၣ်ဃီသးတဖျၢၣ်ဃီဒီးဖဲအံၤန့ၣ် တုၤပှၤဂီၢ်မုၢ်ကလဲၤတၢ်ဒီး အခီပညီန့ၣ်န့ၣ် အဝဲတၢ်အၢၣ်အီၤန့ၣ် ကဆှၢဝဲသ့ၣ်တဖၣ် ဒီးပှၤဂီၢ်မုၢ်လၢအံၤန့ၣ် အိၣ်ကတဲာ်ကတီၤအသးလၢကလဲၤတၢ်လီၤ. ကလဲၤတၢ်ဒီးလၢတၢ်န့ၣ်အလီၢ်ခံ ပှၤကဃၣ်ဖိအဖိတဖၣ်ဘၣ်ဟဲဒ်သိးအကစိာ်ဝဲလီၤ. ဘၣ်ဆၣ်ဒီးတဘၣ်ထိးတၢ်စီဆှံဘၣ်, ကသံဘၣ်ဖုးလီၤ. တၢ်တဖၣ်န့ၣ် မ့ၢ်စီၤကဃၣ်ဖိခွါတဖၣ်အတၢ်ယိးလၢတၢ်အိၣ်ဖှိၣ်ဒဲပူၤလီၤ. အဃိသတးန့ၣ်ဒီး အဝဲန့ၣ်မ့ၢ်မး အခီပညီန့ၣ် တၢ်လၢနဘၣ်မၤအီၤ အိၣ်ဒီးတၢ်ယူးယီၣ်ပာ်ကဲတၢ်စီတၢ်ဆှံန့ၣ် ဒီးတၢ်ပှၤလုၢ်တၢ်ဒိၣ်စီၤအၤဖိစီၤအလၤစၢ် အတၢ်မၤတဖၣ်န့ၣ် မ့ၢ်တၢ်ဘၣ်ဃးဒီးသိလၢတၢ်ကပီၤအဂီၢ်လီၤ. အဝဲန့ၣ်စီၤအလၤစၢ်အဖိခွါန့ၣ် သိလၢတၢ်ကပီၤအဂီၢ်, ဆၢဖိ 10 န့ၣ် ဒီးယွၤထိးတၢ်စီၤမိၤၡ့ဒီးစီၤအၤဟရိၣ်စံးဝဲဒၣ်, ဒီးတဲာ်ကွံာ် ပှၤဃၣ်ဖိအဒူၣ်တဒူၣ်လၢပှၤလ့ၤဝံဖိတဂ့ၤ, တဘၣ်ဒီးတဲာ်ဘၣ်, ဒီးမၤအီၤလၢတၢ်အံၤ တုၤသူၣ်ဘှံးသးစူၤတၢ်လီၢ်စီဆှံကစၢၢ်တဖၣ်ဒီး ဒ်သိးကမူဝဲဒီးသုတသံတဂ့ၤဒီး စီၤအၤဟရိၣ်ဒီးအဖိခွါတဖၣ်ဘၣ်လဲၤနုာ်ဒီးပာ်အီၤ တဂၤလၢတၢ်မၤဒီးတဂၤလၢတၢ်မၤစုာ်စုာ် အဝဲန့ၣ် ဒဲစီဆှံပူၤန့ၣ် နလဲၤနုာ်လီၤ နမ့ၢ်လဲၤနုာ်လီၤန့ၣ် အဃိသတးဒ်သိးသုတသံန့ၣ်ဒီး စီၤအၤဟရိၣ်ဖိယဲန့ၣ် ဘၣ် guide အီၤ လီၤတံၢ်လီၤပာ်လၢတဂၤအတၢ်မၤတဂၤအတၢ်မၤလီၤ. မ့မ့ၢ်အဝဲသ့ၣ်တဘၣ်လဲၤနုာ်ကွၢ်တၢ်စီဆှံထဲတပနၢ်ဧိၤဘၣ် ကသံဘၣ်ဖုးဝဲအံၤန့ၣ်လီၤ. အဝဲယဲန့ၣ်န့ၣ်မ့ၢ် ပှၤအဆိကတၢၢ်တဖု လၢဘၣ်တၢ်ဃုထၢထီၣ်ဒီးအတၢ်ဖံးတၢ်မၤသ့ၣ်တဖၣ်လီၤ. တၢ်မၤလိခံမံၤတမံၤန့ၣ် က့ၤရၡိာ်ဒူၣ်အတၢ်မၤ ယိးတၢ်စိာ်တၢ်ကိးကပၤ, အခီပညီ စီၤက့ၤရၡိာ်ဒူၣ်ဖိတၢ်ဖိဆၢဒ်ဒီး အဝဲဆၢန့ၣ် ကဘၣ်ယိးတၢ် ကဘၣ်စိာ်တၢ် အဝဲန့ၣ် ကိးအကပၤဒဲး ကိးတၢ်လၢအလိၣ်ခဲလၢာ်ခဲဆ့န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ဖဲအဆၢဖိ 21 ပလၢ 28 လီၤ. ဒီးယွၤကတိၤတၢ်ဒီးစီၤမိၤၡ့ဒီးစံးဝဲဒၣ်, ဂံၢ်စီၤက့အဖိခွါ ဒ်ပၢ်အဟံၣ်တဖၣ်အသိး ဒ်အဒူၣ်တဖၣ်အသိးန့ၣ်တက့ၢ်. အသးပှၢ်အနံၣ် 30 ဒီးအါန့ၢ်အန့ၣ် ပၢၢ်လၢအနံၣ် 50 န့ၣ် နဘၣ်ဂံၢ်အီၤ, ကယဲၢ်ပှၤလၢအနဲၣ်နုာ်လၢပှၤဂီၢ်မုၢ်ကျါလၢအကမၤသုးဖိအတၢ်မၤ ဒ်သိးအကမၤတၢ်အိၣ်ဖှိၣ်ဒဲကုၢ်ပှၤအတၢ်မၤလီၤ. ဒီးအံၤမ့ၢ်စီၤက့စိာ်အဒူၣ်န့ၣ်လီၤ. အတၢ်မၤလၢအကမၤတၢ် ဒီးယိးတၢ်လီၤ. ဒီးဘၣ်ယိၣ်ထီၣ်တၢ်အိၣ်ဖှိၣ်အယၢ်သဒၢတၢ်, ဒီးတၢ်အိၣ်ဖှိၣ်အဒဲအတၢ်ကျၢၢ်ဘၢလၢတၢ်ကျၢၢ်ဘၢတၢ်ဖံး လၢအအိၣ်လၢအဖီခိၣ် လၢယၢ်နီၣ်ကျၢၢ်ဘၢတၢ်လၢတၢ်အိၣ်ဖှိၣ်ဒဲကျဲစၢၤအဂီၢ်, ဒီးတၢ်ဂၢၢ်အယၢ်လီၤစဲၤတဖၣ်. အဃိသတးန့ၣ်န့ၣ်ဒီး ကဲမ့ၢ်တၢ်လၢအခီပညီန့ၣ် ပှၤယၢ်ဘျးလီၤသဒၢတံၢ်ဃာ်နီၤ, ပှၤဆှၢတံၢ်ဃာ်, ပှၤဘျးလီၤစဲၤတံၢ်ဃာ်ယဲန့ၣ် အဝဲဆဲန့ၣ်နီၤ ကဘၣ်ယိးဝဲဒၣ်လီၤ. ကယဲၢ်တၢ်ဖိတၢ်လံၤဘၣ်ဃးဒီးအတၢ်မၤဒီးကယဲၢ်တၢ်လၢတၢ်မၤအလီၢ်အိၣ်န့ၣ် ကဘၣ်မၤဝဲလီၤ. အဃိသတးန့ၣ်ဒီး တၢ်မၤလၢအလီၢ်အိၣ်တမံၤလၢ်လၢ် လၢကဘၣ်မၤဝဲန့ၣ် ဘၣ်မၤဝဲလီၤ. ဖဲစီၤအၤဟရိၣ်ဖိခွါတဖၣ်အထးခိၣ်န့ၣ် ကဲထီၣ်ကယဲၢ်ပှၤက့ရစိာ်ဖိအဖိခွါအတၢ်မၤလၢကယဲၢ်တၢ်ယိး, ဒီးလၢကယဲၢ်တၢ်မၤလီၤ. သုကဘၣ်ပာ်အီၤလၢတၢ်ယိးလၢတၢ်ကွၢ်အလီၢ်န့ၣ် ခဲလၢာ်အပူၤလီၤ. အဃိသတးန့ၣ် တၢ်ယိးဆဲန့ၣ်ကဘၣ်အိၣ်ဒီး ပှၤလၢအအံးထွဲကွၢ်ထွဲလီၤ. အဝဲန့ၣ်မ့ၢ်စီၤက့ရစိာ်ဖိခွါအဒူၣ်အတၢ်မၤလၢတၢ်အိၣ်ဖှိၣ်ဒဲပူၤ, ဒီးအတၢ်ကွၢ်န့ၣ် အိၣ်ဝဲလၢပှၤလုၢ်တၢ်အဒိၣ်စီၤအၤဟရိၣ်ဖိခွါစီၤအံသမၣ်အစုပူၤလီၤ. အဃိသတးနကဘၣ်ယိးတၢ် နကဘၣ်စိာ်တၢ် အဃိသတးဘီမုၢ်တၢ်သးခုကစီၣ်န့ၣ် ကလဲၤတၢ်ဆူညါန့ၣ် ပှၤလၢအဘၣ်ယိးတၢ် ပှၤလၢအဘၣ်စိာ်တၢ် ပှၤလၢအဘၣ်ဆှၢတၢ်ယဲန့ၣ်အိၣ်. အဃိသတးန့ၣ်ဒီး တၢ်သးခုကစီၣ်ဟဲတုၤလၢထံကီၢ်ပူၤန့ၣ် အဝဲအံၤန့ၣ်မ့ၢ်ဒၣ် သရၣ်ယူဒၤသၣ်လီၤ. ဘၣ်ယိးဝဲ ဘၣ်စိာ်ဝဲ ဘၣ်ဆှၢဝဲ ဒီးပှၤကလုာ်တဖၣ် ဒ်သိးကသ့ထီၣ်ဘၣ်ထီၣ် လံာ်ဧိၤလဲၢ်ဧိၤ တၢ်သိၣ်လိမၤယုာ်ဆဲန့ၣ် အဝဲသ့ၣ်တဖၣ်န့ၣ် ဘၣ်စိာ်ထီၣ်ဝဲတၢ်ကူၣ်ဘၣ်ကူၣ်သ့ တၢ်သ့ၣ်ညါနၢ်ပၢၢ်နီၤ တၢ်အဲၣ်ထူအဲၣ်ယွၤသ့ၣ်တဖၣ် ဒီးအဝဲသ့ၣ်တဖၣ်ဘၣ်ဟဲဆှၢဝဲဒၣ်ဆူပထံပကီၢ်အပူၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ်န့ၣ် မ့ၢ်ဝဲ မရၤရံၣ်ဒုၣ်အယိးတၢ် သ့ၣ်ဘ့ၣ်ဘၣ်နီၣ်ထူၣ်ခီၣ်တဖၣ် သ့ၣ်ဘ့ၣ်နီၣ်ထူၣ်ခီၣ်တဖၣ်, မရၤရံၣ်ဒုၣ်အံၤန့ၣ် ဖျါဒ်သိးအဘၣ်မၤတၢ်န့ၣ်ဃၢလီၤကွၢ်. အခီပညီန့ၣ် သ့ၣ်ဘ့ၣ်ဘၣ်ယဲဒီး ထူၣ်ယဲဒီး နီၣ်အုၣ်ဒီးအ basement ယဲန့ၣ်ဘၣ်, ခီၣ်ထူၣ်တဖၣ်ယဲန့ၣ် အဝဲသ့ၣ်တဖၣ်ဘၣ်ယိးဝဲလီၤ. အဝဲဖဲလၢ 29 ပတုၤလၢ 33 လီၤ. 29 ပတုၤလၢ 33 န့ၣ် မရၤရံၣ်ဒုၣ်အဖိခွါတဖၣ်န့ၣ် တဘၣ်ဂံၢ်အီၤဒ်အဒူၣ်တဖၣ်အသိး ဒ်အပၢ်အဟံၣ်အသိးန့ၣ်လီၤ. လၢသးပှၢ်အနံၣ် 30 ဒီးအါန့ၢ်အန့ၣ် ပၢၢ်လၢအနံၣ် ဝဲန့ၣ်ပအိၣ်လၢ 60 စရီလီၤ. ပှၤတမ့ၢ်ပမ့ၢ်ဆၢပတီၢ်ခဲ တမ့ၢ်လၢပှၤကဒုးယီၣ်ပှၤနီၤ, ဝဲန့ၣ်ပှၤဃုထၢပှၤ 30 နီၤ, ပှဲၤဂံၢ်ပှဲၤဘါ အိၣ်ဒီးအဒူၣ်ဒ့ယဲန့ၣ်ဒီး နဘၣ်ဂံၢ်အီၤ ဒီးကယဲၢ်ပှၤလၢအလဲၤတၢ်လၢပှၤသုးမုၢ်အကျါလၢ အကမၤသုးဖိအတၢ် ဒ်သိးအကမၤတၢ်အိၣ်ဖှိၣ်ဒဲကုၢ်ပှၤတၢ်မၤန့ၣ်လီၤ. နမ့ၢ်လဲၤဒ်နဘၣ်ဒုးတၢ်, ဒီးနမ့ၢ်စိာ်တၢ်ဒ်ဒီး အဝဲန့ၣ်မ့ၢ်တၢ်အကုၢ်အပှၤတၢ်မၤန့ၣ်လီၤ. အမ့ၢ်တၢ်ယိးအတၢ်ကွၢ်အလီၢ် ဒ်ကယဲၢ်တၢ်မၤလၢတၢ်အိၣ်ဖှိၣ်ဒဲပူၤအသိးန့ၣ် တၢ်အိၣ်ဖှိၣ်အလီၢ်အသ့ၣ်ဘ့ၣ်ဘၣ်တဖၣ်, ဒီးအနီၣ်ဘိတဖၣ် အ frame ယဲဘၣ် အဝဲစဲအ beam စဲန့ၣ်ကဘၣ်ယိး, ဒီးအထူၣ်တဖၣ် အခီၣ်တဖၣ်, ဒီးအဝဲစဲန့ၣ် basement ယဲန့ၣ်န့ၣ် ပှၤမၤတဂၤဂၢၢ်ကျၢၤကျၢၤ, ဒီးဂၢၢ်ဝးတရံးဝဲအထူၣ်တဖၣ်, ဒီးအခီၣ်တဖၣ်, ဒီးအတၢ်ကမိၣ်ခံတဖၣ်, ဒီးအပျံၤတဖၣ်, ဒီးအတၢ်ဖိတၢ်လံၤခဲလၢာ်, ဒီးအတၢ်ဘၣ်ဃးဒီးအတၢ်မၤခဲလၢာ်လီၤ. ဒီးသုဘၣ်ဂံၢ်တၢ်ယိးဒီးတၢ်ကွၢ်လီၤတၢ်ဖိတၢ်လံၤန့ၣ်လၢအမံၤတဖၣ်လီၤ. အဝဲန့ၣ်မ့ၢ်စီၤမၤအဒူၣ်ဒီးအတၢ်မၤ ဒ်တၢ်မၤခဲလၢာ်လၢတၢ်အိၣ်ဖှိၣ်ဒဲပူၤလၢပှၤလုၢ်တၢ်အဒိၣ်စီၤအၤဟရိၣ်ဖိခွါစီၤအံသမၣ်အစုပူၤလီၤ. အဃိသတးန့ၣ် စီၤမရၤရံၣ်အံၤန့ၣ် အဝဲစ့ၢ်ကီးန့ၣ် ဘၣ်မၤတၢ်လၢအဃၢယဲၢ်နီၤ. အဃိသတးတကုကစွါ, အဃိသတးန့ၣ် ပမၤတၢ် ပှၤ mature person ယဲန့ၣ်န့ၣ် အါတက့ၢ်န့ၣ် မၤတၢ်လၢအဃၢယဲၢ် အဃိသတးလီၤပျံၤအီၤလီၤ. ပှၤလၢအမၤတၢ်လၢဒဲစီဆှံပူၤ အတၢ်ပီးတၢ်လီစၢ်လီၤပျံၤအီၤလီၤ. ဘၣ်မနုၤနမၤတၢ်မ့ၢ်တဘၣ်အဃိသတးန့ၣ် အဝဲအံၤန့ၣ်န့ၣ် အဝဲတၢ်စံၣ်ညီၣ်နၤသ့, တၢ်စံၣ်ညီၣ်သံနၤသ့လီၤ. ဒီးခဲဒ်ဒီး အဝဲသ့ၣ်ဘၣ်မၤဝဲတၢ်မၤလၢအဃၢသ့ၣ်တဖၣ်လီၤ. တၢ်မၤလၢလွံၢ်မံၤတမံၤအံၤန့ၣ်န့ၣ် လ့ၤဝံဒုၣ်သုးဒဲတၢ်မၤ ယိးထီၣ် 560 ဂၤ, အခီပညီန့ၣ် လ့ၤဝံအဒူၣ်ဖိထၢဖိ လၢအလီၤစၢၤလီၤသွဲၣ် သၢဂၤ, အဝဲန့ၣ်န့ၣ် ဘၣ်ယိၣ်ထီၣ်တၢ်ဖံးတၢ်မၤဒီး အဝဲန့ၣ် ဂံၢ်က့ၤဒွးက့ၤဝဲ, ဒီးပာ်ဖှိၣ်က့ၤန့ၣ် ယဲၢ် 8580 ဂၤန့ၣ်လီၤ. အဝဲအံၤန့ၣ် နမ့ၢ်ကွၢ်လၢအဆၢဖိ 48 န့ၣ် တၢ်ဂ့ၢ်ပှၤ 8580 ဂၤလီၤ. ဒီးလၢအဖီခိၣ်န့ၣ် တဂၤထဲလဲၣ်ထဲလဲၣ် စီၤကဃၣ်ဖိန့ၣ် 27950, စီၤက့ရၡိၣ်အဒူၣ်ဖိန့ၣ်န့ၣ် 2630, ဒီးမရၤရံၣ်အဒူၣ်ဖိန့ၣ် 30200, ဒီးနမ့ၢ်ပာ်ဖှိၣ်ခဲလၢာ်ခဲဆ့န့ၣ်န့ၣ် အဝဲအိၣ်ဝဲဒၣ် 8580 န့ၣ်လီၤ. အဝဲန့ၣ်ပမၤထါဒီးပစံးလၢ လ့ၤဝံဒူၣ် သုးဒဲတၢ်မၤ 8580 ဂၤ, အဝဲန့ၣ်မ့ၢ် သုးလီၢ်သုးကျဲဝဲန့ၣ် အဝဲပှၤ 8500, ပှၤကတိၤလၢ 900 ဃၣ်ဃၣ်ဝဲန့ၣ်န့ၣ် ပှၤ 900 ဃၣ်ဃၣ် လၢပှၤတကလးဃၣ်ဃၣ်န့ၣ် ဘၣ်မၤသကိးတၢ်အံၤန့ၣ်လီၤ. အဝဲန့ၣ် ဂ့ၤဝဲဒၣ်လၢအပှၤအဒူၣ်ဖိသ့ၣ်တဖၣ်ဒၣ်လဲာ်လီၤ. ဒီးစီၤမိၤၡ့ဒီးစီၤအၤဟရိၣ်တၢ်အိၣ်ဖှိၣ်ဒူၣ်တဖၣ် ပှၤကဃၣ်ဖိအဒူၣ်တဖၣ်အသိး ဒ်ပၤဟ့ၣ်အသိးအသးပှၢ်နံၣ် 30, အဝဲအံၤန့ၣ် ဒီးအဝဲသ့ၣ်ဂ့ၤဝဲဒၣ်ပှၤ 2780 န့ၣ်လီၤ. ဒီးလၢခံတဖုအံၤန့ၣ်န့ၣ် အဝဲသ့ၣ်ဂ့ၤဝဲဒၣ်န့ၣ်လီၤ. အဃိသတးန့ၣ် ပမ့ၢ်ကွၢ်က့ၤလၢအဆၢဖိ 46 န့ၣ် ဒီးကဲပှၤလၢအဘၣ်တၢ်ဂ့ၢ်အီၤလၢပှၤလ့ၤဝံဖိအကျါ လၢစီၤမိၤၡ့ဒီးစီၤအၤဟရိၣ်ဒီးပှၤအံၣ်စရ့လးဖိတဖၣ်ဂ့ၤဝဲ ဒ်အဒူၣ်တဖၣ်အသိး ဒ်အပၢ်ဟ့ၣ်အသိး လၢအသးပှၢ်အနံၣ် 30 ဒီးဆူအဖီခိၣ်ပၢၢ်လၢအနံၣ် 50 ကယဲၢ်ပှၤလၢအလဲၤနုာ် ဒ်သိးအကမၤတၢ်ခ့တၢ်ပှၤယိးတၢ်လၢတၢ်မၤဂ့ၢ်ပှၤ ပှၤ 8580 ဂၤအံၤန့ၣ်လီၤ. အဃိသတးန့ၣ်ဒီး အဝဲသ့ၣ်အိၣ်ဒီးအနီၣ်ဂံၢ်နီၣ်ဖီလီၤတံၢ်လီၤဆဲး, ဒီးအဝဲသ့ၣ်တဖၣ်န့ၣ်မၤတၢ်ဃူဃူဖိးဖိးလၢပှၤအကလးတဖၣ် လၢအဘၣ်စိာ်ဝဲဒၣ် ဒဲစီဆှံန့ၣ်လီၤ. အဃိသတးဒီးမ်ကစၢ်ယွၤဆိၣ်ဂ့ၤက့ၤပဝဲဒၣ်သ့ၣ်တဖၣ် လၢယွၤအတၢ်ဖံးတၢ်မၤအပူၤ ပဝဲမိၢ်ပၢ်ဖံဖုသရၣ်သမါ တၢ်အိၣ်ဖှိၣ်သရၣ် ဟံၣ်ဖိဃီဖိဒူၣ်ထၢ ဒူဖိသဝီပတံၤလၢဖိဒံဖိသၣ်တလါ ဒီးစးထီၣ်လၢ ခီပညီ 12 နံၣ်ဒီးဆူမဲာ်ညါယဲန့ၣ်လီၤ. ကစၢ်ယွၤကွၢ်က့ၤပှၤ ကစၢ်ယွၤဆိၣ်ဂ့ၤက့ၤပှၤ အဝဲန့ၣ်မ့ၢ်တၢ်ဆၢဂ့ၤဆၢဝါလီၤ. ဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, လၢတၢ်သုးဒဲစီဆှံန့ၣ် ဘၣ်တၢ်စိာ်အီၤ ဘၣ်တၢ်ယိးအီၤ ဘၣ်တၢ်ဘီၣ်လီၤ ဘၣ်တၢ်ဆီလီၤအီၤ, ဒီးတၢ်မၤတနီၤန့ၣ်မ့ၢ်တၢ်စီဆှံကတၢၢ်, ဒီးတၢ်မၤတနီၤန့ၣ်မ့ၢ်တၢ်လၢအဃၢဝဲဘၣ်စိာ်ဝဲဒီး ပှၤအနီၣ်ဂံၢ်အါဝဲဒီးမၤသကိးဝဲအသိးန့ၣ် ကစၢ်ဧၢ, မုၢ်မဆါတနံၤဘီမုၢ်တၢ်သးခုကစီၣ် တၢ်ဖံးတၢ်မၤလၢဖံးအီၤမၤအီၤ ကစၢ်ယွၤဆိၣ်ဂ့ၤက့ၤပဝဲတဂၤဘၣ်တဂၤလၢဖံးသကိးမၤသကိးတၢ် ဒူဖိသဝီဖိတၢ်အိၣ်ဖှိၣ်ဖိ ဟံၣ်ဃီဒူၣ်ထၢဒီး ပဝဲသ့ၣ်တဖၣ်န့ၣ် ပစိာ်ဘီမုၢ် အဒဲစီဆှံ လၢထံကီၢ်တဘ့ၣ်အံၤဒီး ပလဲၤတတီၤဘၣ်တတီၤလၢခဝ့ၡၢၣ်တၢ်အိၣ်ဖှိၣ်ကီၢ်သ့ၣ်တဖၣ်တၢ်အိၣ်ဖှိၣ်ဒီးခဲအံၤဒ်ဒီး တၢ်သ့ၣ်တဖၣ်န့ၣ်ဘၣ် ပမၤတသ့ ဒီးလၢပတၢ်အိၣ်ဖှိၣ်ပဟံၣ်ဖိဃီဖိဒၣ်ဝဲအပူၤဒီး အဝဲန့ၣ်န့ၣ် ပစိာ်ယွၤအဒဲစီဆှံ ဒီးပသူၣ်ဝံၣ်သးဆၢဘူၣ်ထီၣ်ဘါထီၣ်ယွၤလီၤ. ကစၢ်ကွၢ်လီၤက့ၤပှၤဆိၣ်ဂ့ၤက့ၤပဝဲတဂၤဘၣ်တဂၤ တၢ်ဖံးအီၣ်မၤအီၣ်ပူၤဖျဲးတၢ်အၢတၢ်သီတဂ့ၢ်မျိုးမျိုး ဒီးဒ်န့ၣ်အသိးန့ၣ်ဒီး ပှၤကလုာ်ပှၤကညီ ထံလီၢ်ကီၢ်ပူၤ ထံဆၢကီၢ်ဆၢ တၢ်ဒုးတၢ်ယၤတၢ်အိၣ်တၢ်ဆိးခဲလၢာ် ကစၢ်ကွၢ်က့ၤပှၤ ဒီးဖဲပအိၣ်တၢ်လီၢ်တပူၤလၢ်လၢ်န့ၣ် ကစၢ်ယွၤကဒုးပူၤဖျဲးပှၤ ပသုးမုၢ်သံၣ်ဘိသ့ၣ်တဖၣ် ဒီးပသုးခိၣ်သုးနၢ်သ့ၣ်တဖၣ် သုးရ့ၣ်သုးရဲၣ် သုးလီၢ်သုးကျဲ သုးဒ့သုးတြၢ်သ့ၣ်တဖၣ် ကစၢ်ယွၤဆှၢပှၤဆိၣ်ဂ့ၤက့ၤပှၤခဲလၢာ်ခဲဆ့ ပူၤဖျဲးဒီးတၢ်အၢတၢ်သီ ဒီးထံဖိကီၢ်ဖိသ့ၣ်တဖၣ် ကပူၤဖျဲးဒီးတၢ်အၢတၢ်သီကိးမံၤဒဲး ဒီးကအိၣ်ဘီၣ်အိၣ်ညီဘၣ်က့ၤ လၢယွၤအဘျုးဒီးတၢ်သ့ၣ်ညါ တၢ်စံးထီၣ်ပတြၢၤမၤလၤမၤကပီၤ တၢ်စူၢ်နာ်နာ်အဃိကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသု